ပဆၢဂ့ၤဆၢဝါလိာ်ပသးကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤပာ်သူၣ်ပာ်သးဒီးဟဲသုးဘူးသးလၢကစၢ်ခီၣ်ထံးမဲာ်ညါအသိး, ပဒီပုၢ်ဝဲၢ်လၢအိၣ်လၢ Zoom meeting ပူၤသ့ၣ်တဖၣ်, လၢအိၣ်ဝဲဒၣ်လၢ Facebook live stream သ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်ပသး တနီၤအဂီၢ်ဒ်ကမ့ၢ်ဝဲဒၣ်နံၤလၢအဂ့ၤလံ, အိၣ်လၢတၢ်ဖံးတၢ်မၤလီၢ်တနီၤစ့ၢ်ကီး, တနီၤဒ်ကမ့ၢ်ဝဲဒၣ်လၢဟါလၢအဂ့ၤ, နၤလၢအဂ့ၤသ့ၣ်တဖၣ်စ့ၢ်ကီးန့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တနံၤညါအံၤ လံာ်စီဆှံလၢ မုၢ်ကၢၢ်ပပုၢ်ဒ့ခွါသရၣ်ဖးဖျါထီၣ်ဝဲဒၣ်န့ၣ် မ့ၢ်ဒၣ်ခရံာ်တၢ်အိၣ်ဖှိၣ် motto, ဒီးမ့ၢ် motto တဘျီဘျီပကဘျးလီၤနာ်က့ ပတသ့ၣ်ပာ်သး အဃိန့ၣ် မ့ၢ်တၢ်လၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. ဒီးပဝဲသ့ၣ်ပဟဲဘါယွၤ လၢပအိၣ်လၢကစၢ်အမဲာ်ညါအံၤ, ယက့ၤထိၣ်သတြီၤကွၢ်က့ၤဒီးလၢမဲာ်ညါပှၤလုၢ်တၢ်အဒိၣ် လၢကလဲၤနုာ်ဝဲဒၣ်လၢ တၢ်လုၢ်စီဆှံ လၢပကိးဒၣ်လၢ ဟၤယၣ်ဟၤယိၣ် လၢမ့ၢ်ဒၣ် the most holy place လၢမ့ၢ်ဒၣ်တၢ်စီဆှံကတၢၢ်န့ၣ် တဲအီၤသ့ၣ် ဘၣ်သိးထီၣ်ဝဲဒၣ် ပှၤလုၢ်တၢ်အဒိၣ်အအီကံလၢဘၣ်တၢ်ပာ်ပနီၣ်န့ၢ်အီၤ, ဒီးတၢ်အရ့ဒိၣ်ကတၢၢ်လၢအဝဲသ့ၣ်န့ၣ် ကဘၣ်လဲၤနုာ်ဝဲဒၣ်လၢကစၢ်ယွၤအဟံၣ်ပူၤအံၤ လၢတၢ်နာ် ဒီးတၢ်ပျံၤယွၤန့ၣ်လီၤ. အဃိန့ၣ် ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပကအိၣ်ဒ်လဲၣ်ဒ်လဲၣ် ဒ်ပတသ့ၣ်ညါဘၣ်. ဘၣ်ဆၣ် ပှၤလုၢ်တၢ်အဒိၣ်လၢ ကလဲၤနုာ်ဒီးဃ့ပျၢ်န့ၣ် လုၢ်ထီၣ်န့ၢ်ပှၤဂီၢ်မုၢ်အတၢ်အံၤဒုး ကဘၣ်လဲၤနုာ်ဝဲဒၣ်လၢတၢ်လီၢ် လၢကစၢ်ယွၤပာ်ပနီၣ်န့ၢ်အီၤလၢ တၢ်နာ်ဒီးတၢ်ပျံၤယွၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပသုးဘူးပသးလၢကစၢ်ယွၤအမဲာ်ညါအံၤ ကအိၣ်ဝဲဒၣ်ကျဲအါမံၤအါဘိလီၤ. ဘၣ်ဆၣ် တနံၤညါအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး အိၣ်တၢ်ဂ့ၢ်သၢထံၣ် လၢကစၢ်ယွၤကတိၤဆူတၢ်ဒီးယၤ, ဒီးယနာ်စ့ၢ်ကီးလၢ ကကတိၤစ့ၢ်ကီးတၢ်ဒီးပဝဲသ့ၣ်တဖၣ် ခီဖျိကစၢ် သုးဘူးပသးဆူယွၤ ခီဖျိတၢ်ဟဲလၢနီၢ်သးနီၢ်နီၢ် ခံထံၣ်တထံၣ်န့ၣ် ခီဖျိလၢတၢ်နာ်နီၢ်နီၢ်, သၢထံၣ်တထံၣ် ခီဖျိလၢပသုးဘူးပသးလၢကစၢ်ယွၤအဃိ ကဒုးသ့ၣ်ညါဆိပှၤတၢ်လၢကမၤအသး, မ့ၢ်ဒၣ်တၢ်ဂ့ၢ်သၢထံၣ် လၢတနံၤအံၤပကဟံးန့ၢ်သကိး ကစၢ်ယွၤအကလုၢ်ကထါလၢတဆီတလဲဘၣ်, ဒီးလၢအကဟ့ၣ်ပှၤသးအတၢ်ဂံၢ်တၢ်ဘါန့ၣ်လီၤ. တၢ်ဂ့ၢ်တၢတထံၣ်လၢပကပာ်သူၣ်ပာ်သးက့ၤလၢတၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် သုးဘူးပသးဆူယွၤ ခီဖျိတၢ်ပာ်သးတၢ်ဟဲလၢနီၢ်သးနီၢ်နီၢ်လီၤ. လၢတၢ်ဟဲလၢနီၢ်သးနီၢ်နီၢ် true heart လၢနီၢ်သးနီၢ်နီၢ်. ပကကွၢ်လံာ်စီဆှံ လံာ်ဧ့ၤဘြံၤအဆၢဒိၣ် 10 အဆၢဖိ 22 သိၣ်လိပဝဲသ့ၣ်တဖၣ်ဒ်လဲၣ်. မ်ပသုးဘူးပသးလၢပသးအမ့ၢ်အတီ true heart တမ့ၢ်ပှၤဟဲမိၢ်ပှၤ ဟဲပကလဲၤသကိး လၢတၢ်ဘူၣ်တၢ်ဘါလီၤ. နသကိးတအိၣ်အဃိသတး ယလဲၤစနၤလီၤနီၤ ဒ်န့ၣ်စ့ၢ်တဘၣ်မ့ၢ်ဘၣ်. ကဘၣ်မ့ၢ်ဒၣ်တၢ်မနုၤလဲၣ်, ပသးအမ့ၢ်အတီ ဒီးလၢတၢ်နာ်လၢလၢပှဲၤပှဲၤအိၣ်ဒီးပသး, လံာ်စီဆှံတဲတၢ်မးမး လီၤတံၢ်လီၤဆဲးကွဲးစ့း လၢသးနီၢ်နီၢ် လၢတၢ်နာ်မး တၢ်နာ်လၢဟဲလၢသး, ဒီးတကးဒံးဘၣ် သးလၢအအိၣ်ဒီးတၢ်ဒ့ဒီဒုထုးကွံာ် နီၢ်ခိလၢအအိၣ်ဒီးတၢ်သ့စီပူၤန့ၣ်ဟဲ. ယကွၢ်လံာ်စီဆှံဘျီတဘျီဘျီ ပကဘါယွၤဒၣ်လဲာ် မ့ၢ်ပတုၤထီၣ်ဘးဝဲဒၣ် ဒ်ပဝဲသ့ၣ်တဖၣ်လံာ်စီဆှံပာ်ပနီၣ်ပှၤအသိးကစီဒီဧါ. အအံၤမ့ၢ်တၢ်တခါ လၢတနံၤအံၤလံာ်စီဆှံစံးဝဲဒၣ် ပှၤလၢအအိၣ်ဝဲဒၣ်လၢကစၢ်ယွၤအမဲာ်ညါ လၢအမ့ၢ်ဒၣ်ပှၤလုၢ်တၢ်အဒိၣ် လၢအလဲၤနုာ်ကဘၣ်ကဆှီဝဲဒၣ် ဒီးကဘၣ်ဒီးတၢ်နာ်ဒီးတၢ်ပျံၤအသိးန့ၣ် တနံၤအံၤပဝဲစ့ၢ်ကီးလံာ်စီဆှံစံးပှၤ ပဘၣ်တၢ်မၤကဆှီပှၤလၢကစၢ်ယွၤလံ. ဘၣ်ဆၣ်ဖဲလၢကစၢ်ယွၤအိၣ်ဒုးကဘၣ်မ့ၢ်ဒၣ် true heart လၢအမ့ၢ်ဒၣ်နီၢ်သးနီၢ်နီၢ်, တၢ်နာ်လၢဟဲလၢသး, ဒီးတၢ်လၢအကမၤဒ့ဒီပှၤသ့ၣ်တဖၣ်အံၤန့ၣ် မ့ၢ်တၢ်လၢပဘၣ်မၤလီၤတံၢ်က့ၤအီၤ ဃုာ်ဒီးနီၢ်သ့စီသးလၢအဝံၤလံန့ၣ် မ့ၢ်တၢ်တခါလၢတနံၤအံၤကစၢ်ယွၤအကလုၢ်ကထါ သိၣ်လိပှၤလီၤတံၢ်လီၤဆဲး လံာ်ဧ့ၤဘြံၤ 10:22 န့ၣ်လီၤ. ဒီးယအဲၣ်ဒိးက့ၤ highlight က့ၤဝဲဒၣ် ကစၢ်ခရံာ်အတၢ်ကတိၤ ဖဲလံာ်မးသဲအဆၢဒိၣ် 5 အဆၢဖိ 23, 23 န့ၣ် အစံးပဝဲသ့ၣ်တဖၣ်ဒ်အံၤ, မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ် နမ့ၢ်သ့ၣ်နီၣ်ထီၣ်က့ၤလၢ နဒီပုၢ်ဝဲၢ်ပာ်တၢ်ကမၣ်လၢနလိၤတမံၤမံၤဒီး, ပာ်တ့ၢ်နတၢ်မၤဘူၣ်ဖဲန့ၣ်, တဘၣ်ဘါဒံးယွၤတဂ့ၤ, ပာ်တ့ၢ်နတၢ်မၤဘူၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါ, ဒီးက့ၤက့ၤတက့ၢ်. ဘၣ်မနုၤအဃိလဲၣ်. နကလဲၤအိၣ်ဃူအိၣ်ဖိးဒီးကစၢ်ယွၤမ့ၢ်လံ, ဘၣ်ဆၣ်လီၢ်ခံ နောက်ကြောင်း တလိၣ်တဖြစ်ဘၣ်. အိၣ်ဃူလိာ်ဒီးနဒီပုၢ်ဝဲၢ်တက့ၢ်, တုၤန့ၣ်တစု ဟဲစိာ်နတၢ်မၤဘူၣ်တက့ၢ်. တနံၤညါအံၤ ပအိၣ်ဘံၣ်အိၣ်ဘၢ, ပပာ်ဘံၣ်ပာ်ဘၢဝဲဒၣ် တၢ်တဃူလိာ်တဖိးလိာ်သ့ၣ်တဖၣ် အါမးဒီး ပဟဲလၢကစၢ်ယွၤအမဲာ်ညါအိၣ်စ့ၢ်ကီးဒၣ် အဃိန့ၣ် ပတတဲတၢ်အဂၤဘၣ်, ပတဲဒၣ်ပခရံာ်တၢ်အိၣ်ဖှိၣ်ဒီးပှၤမၤသကိးတၢ်သ့ၣ်တဖၣ်လၢမဲာ်ညါတရံးတအိၣ်လၢၤဘၣ်. ပဝဲသ့ၣ်တဖၣ်မဲာ်ညါပသးစၢ်ဒံး ဘၣ်ဆၣ်အခံတၢ်သ့ၣ်တဖၣ်န့ၣ် ခဲလၢာ်အိၣ်လၢပဝဲသ့ၣ်တဖၣ်အပျိၤလီၤ. အဃိန့ၣ် ယသ့ၣ်နီၣ်ဖိသၣ်တဂၤ တၢ်ဖိသၣ်ဒီးဖိသၣ်လီၤ ကအဲၣ်ဒိးဘါလၢယွၤခါချံချံလီၤ. တဲမ့ၢ်သုမၢဝဲဒၣ်သရၣ်အဲၣ်လီၤလးဒီး သရၣ်မုၣ်မူခုၣ်ဘါထုကဖၣ်မး အ့အ့ရှ့ရှ့လီၤ. တဘၣ်ကိၢ်တၢ်နီတမံၤလၢၤတဂ့ၤ. အ့အ့ရှ့ရှ့လီၤ. တၢ်ယိာ်တၢ်ယိာ်တမ့ၢ်ကဝံၤဘၣ်. ဒီးယထံၣ်တံၢ်တဂၤ ယဆိကမိၣ်ကတဲတၢ်မနုၤလဲၣ် တဲအ့အ့သရၣ်ဧၢ, နဘါပသ့ၣ်ယွၤလၢဂီၤခီတခါန့ၣ် သးလဲၤဃ့ၢ်မးနၤ ကွ့ခံဝီသးက့ၤနတၢ်တကတၢၢ်ဒံးဘၣ်. မ့ၢ်ယဘၣ်ဘါဂ့ၤမ့ၢ် မဲာ်ညါဒ်သိးဖုမူလၢာ်တဲ အိၣ်ပိာ်ပိာ်သၣ်သၣ်လီၤ. ဘၣ်မၤပိာ်ပိာ်သၣ်သၣ် ပှၤတဲပှၤအရေးတကြီးဘၣ်အလိၤလၢ ပမူပဒါလၢကစၢ်ယွၤအဖီခိၣ်မ့ၢ်လၢပှဲၤဝံၤလီၤ. ပဟဲထီၣ်လၢမဲာ်ညါ ပမ့ၢ်ထံၣ်ပတံၤသရၣ်စ့န့ၣ် ဘါယွၤလံပသးလၢာ်လံ. တၢ်မၤနတဘါဘၣ်ယွၤဒ်နထံၣ်ဒၣ်နသးလၢာ်လံန့ၣ်, အဝဲမ့ၢ်ဘါယွၤဘါပသ့ၣ်ဟီၣ်ခိၣ်ဒီတဘ့ၣ်ဂ့ၤ ဟီၣ်ခိၣ်ဒီတဘ့ၣ်ဂ့ၤဘျီ ခယ့ၣ်စ့တွ့ကၢ် ဘါထုကဖၣ်ဝံၤတဘျီဘျီ နမံဘၣ်နသးတရံး ဒ်သိးယသ့ၣ်နီၣ်ပလဲၤထီၣ်လံာ်စီဆှံ ယဒီပုၢ်ဝဲၢ်တဂၤအုၣ်ပသ့ၣ်အသးစးထီၣ်လၢ ဟါခီ 8 နၣ်ရံၣ် ယမံတရံး ယပၢၢ်လီၤအတၢ်လဲၤတုၤလီၤအိၣ်လီၤ 7 တီၤ, ထါမံကဒီးတရံး တၢ်ဝဲအထီၣ်လံာ်စီဆှံ အနဲၣ်စဖျိတီၤ 10 န့ၣ် တဘျီဘျီဒ်န့ၣ်သ့ၣ်တဖၣ်အိၣ်ဝဲဒၣ်. အဃိန့ၣ် တမၤသုတဲလၢပသးကဆှီတဂ့ၤ, ခိၣ်နၢ်ကဒဲကဒဲလၢပမၤသကိးတၢ်ဒီးမၤ ပမ့ၢ်ထံၣ်အါ အဖုသရၣ်တဂၤအံၤဘါယွၤဒ်ဝံၤလံ, အ့အ့ရှ့ရှ့လီၤ. နတၢ်ဂ့ၢ်တၢ်ကျိၤလၢအိၣ်လၢခံ ပသးပ့ၤနီၣ်ခဲလၢာ်ခဲဆ့ ဒီး အဝဲသ့ၣ်တအိၣ်လၢၤဘၣ်, ခံမးပသ့ၣ်နီၣ်ထီၣ်က့ၤအီၤ, မ့ၢ်ပသရၣ်ဒိၣ် အဝဲဒၣ်န့ၣ် နမ့ၢ်မၤဆှၢတၢ်ဘၣ် တဲသးမဲာ်ချံတဂ့ၤဘၣ်, အဝဲတဆှၢတၢ်ဘၣ်နီတဘျီ, တၢ်ပၢလၢဆ့ၣ်နီၤလီၤ. ယက့ၤဆိကမိၣ်က့ၤ တဂၤတဂၤ မ့ၢ်ပဖုတၢ်အိၣ်ဖှိၣ်သရၣ်ဒိၣ်တၢ်ယၢၤ, အဝဲအါနၢ်သ့ နမ့ၢ်မၢအဆှၢတၢ်ဘၣ်ဟးလူၤမၢပာ်သရံးပသ့ၣ်ဝဲတဂၤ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 ဘျီ တဘျီဘျီနသးသ့ၣ်တဖၣ် တဘၣ်သုတဲလၢ ကမျၢၢ်ဒီးဒီပုၢ်ဝဲၢ်ဂၤန့ၣ် ခိၣ်နၢ်ကဒဲကဒဲသ့ၣ်တဖၣ် ဖဲပမၤတၢ်မဲာ်ညါ လၢပမၤတၢ်သီသီခါ သးဖိသ့ၣ်တဖၣ်အံၤ လၢအတဃူတဖိးလိာ် သးသ့ၣ်တဖၣ်အံၤန့ၣ် ယက့ၤဆိကမိၣ်က့ၤ အိၣ်ဒီးပဝဲသ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ်ဖဲပဝဲသ့ၣ်တဖၣ် ပနၢ်ပၢၢ်ထီၣ်လိာ်က့ၤပသးဒ် တၢ်ခဲလၢာ်အိၣ်ခဲလီၤ. ဒီးပမၤသကိးတၢ်ပယီၤဒိၣ်မးန့ၣ်လီၤ. အဃိတနံၤအံၤပတဲ ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ တုၤနကဟဲ လၢတၢ်လုၢ်လီၢ်လၢကစၢ်ယွၤမဲာ်ညါန့ၣ် နဟဲစိာ်တၢ်လုၢ်လီၢ်လံ ပာ်လံနတၢ်မၤဘူၣ်ပာ်မ့ၢ်လံ. ဘၣ်ဆၣ်နမ့ၢ်သ့ၣ်နီၣ်ထီၣ်က့ၤ အိ အဝဲဒီးယၤ အဆင်တပြေဒံးဘၣ်. မၤကၢဖဲပအံၣ်လိာ်ပသး, မၤကၢဖဲပပာ်ဒံးပာ်ကမၣ်လိာ်ပသး, မၤကၢဖဲပဝဲသ့ၣ်တဖၣ် တၢ်ဂ့ၢ်တနီၤန့ၣ် ကဲထီၣ်တၢ်သးသမံသ့ၣ်တဖၣ်န့ၣ် ပာ်တ့ၢ်စ့ၢ်ကီးက့ၤ က့ၤမၤဘၣ်လီၤဆူနသးဒီး ပှၤကညီလၢနထံၣ်အီၤကဒဲကဒဲ, မ့ၢ်ဝံၤမးဟဲက့ၤလုၢ်ထီၣ်က့ၤတၢ်, အအံၤမ့ၢ်ဒၣ် တနံၤညါအံၤကစၢ်ယွၤသးလီဒၣ် တမ့ၢ်တၢ်ပာ်မၤသးအတၢ်ဘူၣ်ထီၣ်ဘါထီၣ်ဘၣ်, မ့မ့ၢ်လၢသူၣ်လၢသးနီၢ်နီၢ် တၢ်အိၣ်လၢကစၢ်ယွၤအမဲာ်ညါအံၤအဂီၢ်န့ၣ် ပကသုးဘူးသကိးပသးန့ၣ်တက့ၢ်. လံာ်စီဆှံတၢ်ဘၣ်ထွဲန့ၣ် ထါစံးထီၣ်ပတြၢၤ 51 အဆၢဖိ 6 န့ၣ် သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးအဃိန့ၣ်လီၤ. ပမ့ၢ်ကွၢ်ဝဲဒၣ် တဲဝဲဒ်လဲၣ်န့ၣ် ဖဲန့ၣ် ကွၢ်ကွၢ်, ပမ့ၢ်ဖးဖုမ့ၢ်စံးကျိာ်ဒ်ပနၢ်တပၢၢ်ဘၣ်. ဘၣ်ဆၣ်ကစၢ်ယွၤဘၣ်သးဒ်အံၤဒီး လၢတၢ်သူၣ်တီသးရၤဒီးတၢ်မ့ၢ်တၢ်တီနီၢ်နီၢ် ဟဲလၢကစၢ်ယွၤအမဲာ်ညါ, တၢ်အိၣ်တဒၢလၢအပူၤန့ၣ် နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. တနံၤညါအံၤ နၤဒီးနဒီပုၢ်ဝဲၢ်, နၤဒီးပခိၣ်ပဃၢၤ, နၤဒီးပှၤမၤသကိးတၢ် အဆင်မပြေ, နဟဲလၢကစၢ်ယွၤအမဲာ်ညါ တၢ်ထုးဃီလၢအဂၤမ့ၢ်တအိၣ်ဘၣ်, နခီၣ်ရှ့ၣ်ကဆှီလီၤ. တုၤနခီၣ်ရှ့ၣ်ကဆှီလီၤန့ၣ် တနံၤညါအံၤ တၢ်လုၢ်စ့ၢ်ကီးကဆှီဝဲဒၣ်န့ၣ်လီၤ. အဃိတနံၤညါအံၤ တၢ်ယိယိဖိလၢပဘၣ်မၤအီၤကီဒိၣ်မးတုၤမုၢ်မဆါတနံၤ ပအိၣ်ဘံၣ်အိၣ်ဘၢဃာ်ဝဲဒၣ် ပသးမ့ၢ်တၢ်နီၢ်နီၢ် လၢတၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ်တၢ်မနုၤလဲၣ်, ဟဲလၢကစၢ်ယွၤအအိၣ် လၢသးနီၢ်နီၢ် လၢပှဲၤကဒဲကဒဲ အတၢ်ကမူးကမၣ် ဝံၤမး ဟဲ မ့ၢ်သ့ဟဲပိာ်ထီၣ်ခံ ဒီးလုၢ်ထီၣ်သကိး ဘါထုကဖၣ်သကိး အအံၤမ့ၢ်တၢ်လၢပဘၣ်ပာ်သူၣ်ပာ်သးအီၤန့ၣ်လီၤ. မ်တၢ်ခဲၣ်သူခဲၣ်ဂီၤ တၢ်ဘံၣ်တၢ်ဘၢ တၢ်ခူသူၣ်တၢ်ပာ်မၤသးသ့ၣ်တဖၣ်အံၤ သုတအိၣ်လၢပသူၣ်ပသးလၢကစၢ်ယွၤအမဲာ်ညါတဂ့ၤ. တၢ်ဂ့ၢ်ခံခါတခါ တံၢ်က့ၤပသးန့ၣ် သုးဘူးပသးဆူယွၤ လၢတၢ်နာ်နီၢ်နီၢ်န့ၣ်လီၤ. ပမ့ၢ်ကွၢ်လံာ်ဧ့ၤဘြံၤ 11 ဆၢဖိ 6 သိၣ်လိပှၤဃံးမးဒ်လဲၣ်, ဖဲပကထံၣ်ဘၣ်ဒၣ် မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်သးတသ့ဘၣ်. တနံၤအံၤကစၢ်ယွၤဆိၣ်ဝဲဒၣ် နသးလီတၢ်ဘၣ်ယသး ဟဲထီၣ်လၢယအိၣ်လၢတၢ်နာ်န့ၣ်တက့ၢ်. အဂ့ၢ်ဒ်အံၤ, ပှၤလၢအဟဲဃီၤလၢယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. လံာ်စီဆှံမ့ၢ်ယွၤအကလုၢ်ကထါလၢမၤလီၤတံၢ်ပဝဲသ့ၣ်တဖၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ပှၤဟဲလၢကစၢ်ယွၤအအိၣ်, ပှၤပိာ်ဝဲဒၣ်ကစၢ်ခရံာ်အခံအိၣ်အကလုာ်ကလုာ်အမျိုးမျိုးလီၤ. တနီၤနီၤအဲၣ်ဒိးထံၣ်ဝဲဒၣ်ခရံာ်မၤတၢ်လီၤလးအဃိ ပိာ်ကစၢ်ခရံာ်အခံ တဖၣ်တၢ်မလဲၣ်ဒီးပိာ်ဝဲဒၣ်အခံလီၤ. ပှၤအါဂၤပိာ်အခံ, ဘၣ်ဆၣ်ဖဲလူၤကၣ်အဆၢဒိၣ် 8 န့ၣ် ပကထံၣ်ဘၣ်ပိာ်မုၣ်ဆါသွံၣ် 12 နံၣ် လၢပှၤကညီမုၢ်လၢ်စ့ၢ်တၢ်လၢအဂီၢ်တအိၣ်နီတခါလၢၤဘၣ်, ကသံၣ်သရၣ်လၢာ်လံ. အခီပညီကသံၣ်သရၣ်မ့ၢ်လၢာ်န့ၣ် ပှၤကညီပျၢ်နၤလံန့ၣ်, အဃိနလဲၤထီၣ်တၢ်ဆါဟံၣ်တဘျီ ကသံၣ်သရၣ်မ့ၢ်ခးခိၣ်ဒ်န့ၣ် နသးလၢာ်လီၤ, တဲက့ၤကိးလီၤစ့ၢ်ကီး. ကသံၣ်သရၣ်ခးခိၣ်သ့, ကစၢ်ယွၤဒ်တခးခိၣ်နီတဘျီဘၣ်. တၢ်လၢကစၢ်ယွၤန့ၣ် မ့ၢ်ဒၣ်ကစၢ်ယွၤတဂၤလၢထီဘိယူာ်ဃီၤအစုဖးယံာ်လံ, လံာ်စီဆှံတတီၤတဲဒၣ်, ယယူာ်ယစုယံာ်တ့ၢ်မးလံ လၢနဂီၢ်လီၤ. အဃိန့ၣ် တနံၤညါအံၤန့ၣ် ကစၢ်ယွၤအမဲာ်ညါအံၤန့ၣ် ပှၤကညီပျၢ်စုပျၢ်ခီၣ် စုကတၢၢ်ခီၣ်ကခံး ကီကီခဲခဲဆၢကတီၢ်န့ၣ် အဝဲဒၣ်ဟဲဝဲဒၣ်လၢကစၢ်ခရံာ်အအိၣ်လီၤ. တၢ်လၢအဟဲဝဲဒၣ်န့ၣ် မ့ၢ်ဒၣ် ယဘၣ်ထိးဝဲဒၣ်အဆ့အနွံ လၢတၢ်ဂံၢ်တၢ်ဘါလၢအိၣ်ဒီးယၤ လၢတၢ်နာ်လီၤ. ကစၢ်ခရံာ်လဲၤတၢ် ပှၤကတံာ်ကတိၤညါ ပှၤဂၤ 5000 ဂၤပိာ်ကစၢ်ခရံာ်အခံထီဘိလီၤ. ပဝဲပဘါယွၤပှၤဂၤ 5000 ပတထံၣ်ဘူးနီတဘျီ ဘၣ်ဆၣ်လၢခဝ့ၡၢၣ်ဒ်ပပာ်သူၣ်ပာ်သး ပှၤအိၣ်ဝဲဒၣ်လၢ 5000, 7000 ဖဲန့ၣ်န့ၣ် နကွၢ်ဖးဆါခုၣ်လံလူ ပှၤဘါယွၤတၢ်ပှဲၤကတံာ် စီၤပကထံၣ်ဘၣ်တၢ်ကတံာ်ကတိၤဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်တနီၤနီၤ ပဘၣ်တိဘၣ်တာ်လီၤပသး, တနီၤနီၤပှၤယီၢ်ဘၣ်ပခီၣ်ဖံးအိၣ်, ပယီၢ်ဘၣ်ပှၤခီၣ်ဖံးအိၣ်. အဃိန့ၣ် ဖဲကစၢ်ခရံာ်လဲၤသကိးတၢ်ဖဲန့ၣ် တၢ်ကတံာ်ဘၣ်ဆၣ် ပထံၣ်ဘၣ်လၢတၢ်ကတံာ်ကတိၤကျါအံၤန့ၣ် ပိာ်မုၣ်တဂၤအံၤ အိၣ်ဒၣ် ပမ့ၢ်တဲဒၣ်တၢ်ထီၣ်ဖိအံၤန့ၣ်မ့ၢ်ဒၣ်တၢ်ထီၣ်ကဖီလီၤဖိလီၤ. ဒီးတမ့ၢ်ကီအညၣ်အီၤဘၣ်, တၢ်ထီၣ်ဝဲဒၣ်အဆ့အနွံဖိလီၤ. အဃိတနံၤညါအံၤန့ၣ် ကစၢ်ခရံာ်အဆ့အနွံအံၤဒုး ပတအဲၣ်ဒိး emphasize လီၤလီၤဆီဆီဘၣ်. တနံၤညါအံၤတၢ်လၢပအဲၣ်ဒိးမံမီထိက့ၤအီၤ ပအဲၣ်ဒိးပာ်ဖျါက့ၤအီၤန့ၣ် ဖးယံာ်, မ့ၢ်ပှၤတဂၤလၢပှၤကညီမုၢ်လၢ်တၢ်လၢအီၤတအိၣ်လၢၤ, အဂံၢ်အဘါဒီးတအိၣ်လၢၤ, ကျိၣ်စ့ဒီးတအိၣ်လၢၤစိၤ, ဆိကမိၣ်ကွၢ်အတၢ်ထီၣ်န့ၣ်ကမ့ၢ်ဒၣ် ကဖီလီၤဖိလီၤ. ဘၣ်ဆၣ်လၢအိၣ်ဒီးတၢ်နာ်လၢပှဲၤအံၤန့ၣ် ကစၢ်ခရံာ်သ့ၣ်ညါ မတၤထီၣ်ယၤလဲၣ်. တနံၤညါအံၤ ပထီၣ်ဝဲဒၣ်ကစၢ်ခရံာ်ကစီဒီ ဘၣ်သ့ၣ်သ့ၣ် ပထီၣ်ဘၣ်အီၤစ့ၢ်ကီးကမ့ၢ်လီၤ. ဘၣ်ဆၣ်မ်အကမ့ၢ်လၢတၢ်နာ်အတၢ်ထိးန့ၣ်တက့ၢ်. ယဖးဘၣ်က့ၤဝဲဒၣ် ပဖုသရၣ် လၢအမ့ၢ်ဒၣ် ဖုသရၣ်ညၣ်စ့အလံာ်, လံာ်တဘ့ၣ်အံၤ မ့ၢ်လံာ်တခါလၢ ဒုးသ့ၣ်နီၣ်ထီၣ်က့ၤယၤ တၢ်လၢအဖုသရၣ်ညၣ်စ့န့ၣ် အဝဲဒၣ်ကျဲးစၢးဝဲဒၣ် ဒ်သိးကကဲထီၣ်ပှၤဟိၣ်တၢ်ယီတၢ်တဂၤအဂီၢ်, အဝဲကျဲးစၢးဝဲဒၣ် ပာ်ဖှိၣ်ဝဲဒၣ်တၢ်အါမး ပှၤကညီအပနၢ်အခီၣ်ကးအူဝဲဘျါလီၤ. အတၢ်ကဲထီၣ်တဘျုးမံၤလံ. ဘၣ်ဆၣ်ဖဲအဝဲလဲၤမၤလိတၢ်လၢ ရွှေကျင် ပကီၢ်ဆီထံးပှၤခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အဝဲသ့ၣ်ဘၣ်ဟးဘါယွၤဒီးဘၣ်လဲၤဝဲဒၣ်လၢ border မတၤတဲတဲအီၤ အဝဲအစ့တဝ့ၢ်စါကစၢ်ယွၤဘၣ်. အခိၣ်ကိၤအိၣ်လၢ border အိၣ်လၢတၢ်ဘါယွၤကၠိကရၢၢ်ပူၤလီၤ. အခိၣ်ကိၤမးတစ့ဝ့ၢ်စါဘၣ်. မုၢ်တနံၤန့ၣ် ယကဘၣ်ကဲထီၣ်ဒၣ်တၢ်အူတၢ်သမူအခိၣ်လီၤ. ဘၣ်ဆၣ်တဲဝဲဒၣ်ဖဲတနံၤန့ၣ် ပှၤအိၣ်လၢကစၢၢ်ခိၣ်တဂၤ အမံၤလၢသရၣ်ယိၤဘီ အအံၤမ့ၢ်တၢ်ဂ့ၢ်နီၢ်နီၢ် အပူၤကွံာ်အနံၣ် 60 ဘျဲၣ် တၢ်မၤအသးသ့ၣ်တဖၣ် ဘၣ်တၢ်က့ၤကွဲးက့ၤအီၤ. သရၣ်ယိၤဘီန့ၣ် အဝဲဒၣ်မ့ၢ်ပှၤယိယိဖိတဂၤလီၤ. အဝဲဒၣ်ဟဲဝဲဒၣ်အခါန့ၣ် ထံဒိၣ်ဆၢကတီၢ်န့ၣ် အဝဲဒၣ်ဟဲခီဝဲဒၣ်ထံကျိသ့ၣ်တဖၣ်ဒီး ပှၤသံအီၤ သရၣ်ဧၢ, ထံဒိၣ်ထဲမတၤမးတခီနဟဲဒ်လဲၣ်. တဲဝဲဒၣ် ယဟဲခီလၢကစၢ်ယွၤအစိကမီၤလီၤ. အဝဲဒၣ်ကတိၤတၢ်တဲဂၤလီၤဆီန့ၢ်ပှၤအဂၤ, ဒီးပှၤတဂၤအံၤအတၢ်ရဲၣ်သံအိၣ်တခါ, အဝဲမ့ၢ်ဘါထုကဖၣ်ပှၤဘျါခဲလၢာ်ခဲဆ့လီၤ. ဖဲမုၢ်ဆါခီတၢ်ဘါဝံၤဒီးသရၣ်န့ၣ် ဘိးဘၣ်သ့ၣ်ညါဝဲဒၣ် တနံၤညါအံၤပကလဲၤဘါယွၤလၢ ပဒီပုၢ်ဝဲၢ်တဂၤလၢအဆါပသ့ၣ် မတၤမးဘါဘါတဘျါ ဒီးလၢပှၤအါဂၤခိးဒၣ်ကသံခဲလၢာ် ကသံခဲလၢာ်န့ၣ် ကၠိဖိသ့ၣ်တဖၣ်ဘၣ်ဟးလူၤဘါဘါတဂၤဘၣ်တဂၤ တုၤလၢတံၤတဂၤန့ၣ် အဝဲဒၣ်ဘၣ်ဆူးဘၣ်ဆါအဆံးန့ၣ် သရၣ်တဂၤဝံၤဘါတဂၤဘါတဂၤဘါလၢခံဒီး ပှၤတဲသရၣ်ယိၤဘီဧၢ, ပနာ်နၤလီၤ. နမ့ၢ်ကစၢ်ယွၤအခၢၣ်စးလၢမ့ၢ်ဘါဒီးကဘျါလီၤ. ဖဲန့ၣ်အဝဲဒၣ်တဲယဘါဒုတသ့ဘၣ်, ဘၣ်ဆၣ်တၢ်သ့တၢ်လၢာ်ဒုအိၣ်ဒီးကစၢ်ယွၤလၢယဘါအီၤတဂၤန့ၣ်လီၤ. ဒီးအဝဲဒၣ်တဲဒၣ် ကွၢ်ဝဲဒၣ်ပှၤဆါတဂၤအံၤဒီး ဘါထုကဖၣ်ဝဲချံလီၤတီၤလိာ်သးဒီး ဘါထုကဖၣ်သပှၢ်ပှၢ်ဝံၤလီၤန့ၣ် ဖီၣ်ကွၢ်ဝဲဒၣ်အခီၣ်ဘျီတဲ လဲၤဟံးထးလူတဘိ ပှၤဆိကမိၣ်လၢပှၤတဂၤအံၤဘၣ် cancer တၢ်ဆူးတၢ်ဆါ ဘျါက့ၤတသ့လၢၤဘၣ်. ဖဲန့ၣ်ပှၤတဲနသးမၤမလဲၣ် လဲၤဟံးစ့ၢ်ကီးထးလူတဘိ တဲဒၣ်ပှၤတဂၤအံၤတၢ်ဝံဘၢအီၣ်အီၤ အဃိန့ၣ် ပကဘၣ်ဖးဝဲဒၣ်အခီၣ် ဒ်သိးအဖံသ့ၣ်တဖၣ်ကဟဲထီၣ်လီၤ. ပှၤအါဂၤကမၢကမၣ် ပှၤဘါထုကဖၣ်တ့ၢ်လံ မ့ၢ်သရၣ်တဂၤကမၤန့ၣ်လဲၣ်. ဖဲန့ၣ်ပှၤဟဲစိာ်န့ၢ်အီၤထးလူတဘိဒီး အဝဲဒၣ်ပျံၤဝဲဒၣ်ပှၤတဂၤအံၤအခီၣ်ဒီး အဖံဟဲထီၣ်ဝဲဒၣ် ဟးခီလီၤဒီး ပှၤလၢအဆါတဂၤအံၤ ကတိၤထီၣ်က့ၤတၢ်ဒီးဘျါက့ၤလီၤ. သရၣ်ညၣ်စ့ထံၣ်ဝဲဒၣ် တၢ်ဂ့ၢ်တခါအံၤစးထီၣ်ဖဲန့ၣ် တဲဝဲဒၣ်ပှၤဂ့ၤန့ၢ်ဒံး တၢ်အူတၢ်သမူယထံၣ်အီၤလံ စးထီၣ်ဖဲန့ၣ်ပိာ်ဝဲဒၣ် အဖုသရၣ်ယိၤဘီအခံလၢမၤလိတၢ်ဒီးလၢခံဝဲဒၣ်ကဲထီၣ်ခရံာ်ဖိ လၢတနံၤညါအံၤ ပကီၢ်ဆီထံးတၢ်စံၣ်စိၤတဲစိၤပူၤ ပမ့ၢ်ကွၢ်အိၣ်ဝဲဒၣ်န့ၣ်လီၤ. အဃိတနံၤညါအံၤတၢ်နာ် မ့ၢ်တၢ်တခါလၢတၢ်အရ့ဒိၣ်ကတၢၢ်လၢတနံၤညါအံၤ တမ့ၢ်ဓမ္မဓိဋ္ဌာန်ကျကျလၢၤဘၣ်, တမ့ၢ်ယုတ္တိကျကျလၢၤဘၣ်. တၢ်လၢတၢ်နာ်န့ၣ်အိၣ်ဝဲဒၣ်လၢသဘာဝအလွန်, တၢ်လၢတၢ်စူၢ်တၢ်နာ်န့ၣ်အိၣ်ဝဲသဘာဝအလွန်, ပှၤကညီမၤတသ့ဘၣ်, ဘၣ်ဆိကမိၣ်တန့ၢ်လၢၤဘၣ်, ဆၢကတီၢ်ဖဲန့ၣ် ကစၢ်ယွၤ ပှၤလၢအနာ်အီၤသပှၢ်ပှၢ်အဂီၢ်န့ၣ် အဝဲဒၣ်စံးဆၢဝဲဒၣ် လၢတၢ်ဂ့ၢ်ဒ်အံၤသ့ၣ်တဖၣ်လီၤ. ဒီးတၢ်ထုကဖၣ်နီၢ်နီၢ် ယဖးကွၢ်လၢဖုသရၣ်ညၣ်စ့အဂ့ၢ်အကျါတခါန့ၣ် ပှၤမၢအပၢၤဃာ်စ့န့ၣ် အစ့န့ၣ် ခးဃာ်ဝဲသီကၢနး, တၢ် missionary အါဃာ်အစ့န့ၣ် အါကံန့ၣ် တနံၤတနံၤကၠိလဲၤဘီဒီးလဲၤန့ၣ် ပာ်ဃုာ်ဒီးထူသ့ၣ်တဖၣ် တၢ်ထူးတၢ်တီၤသ့ၣ်တဖၣ်ဒီးစ့န့ၣ် က့ၤကွၢ်ဝဲဒၣ်အသီအိၣ်လၢအလီၢ်လီၤ. ဘၣ်ဆၣ် စ့န့ၣ်ဟါမၢ် တၢ်ကိၢ်တၢ်ဂီၤဘၣ်တချုးနၤအီၤ 2 နွံ အဝဲဒၣ်ချံလီၤခီၣ်ဘါထုကဖၣ် missionary မ့ၢ်ဟဲက့ၤဒ်ကဆိကမိၣ်ကမၤယၤလီၤ. အဝဲဒၣ်ဘါထုကဖၣ် ဘါထုကဖၣ် ဘၣ်ဆၣ်တၢ်စံးဆၢမ့ၢ်တထီၣ်ဒ်ကဘၣ်ဟးထီၣ်လၢဘီဒီးလီၤ. ဖဲန့ၣ်အဝဲဒၣ်ဘါထုကဖၣ်သပှၢ်ပှၢ် ကစၢ်ယွၤဧၢ, တၢ်သ့ၣ်တဖၣ်အံၤ ယဲဒ်ယဟုၣ်တမ့ၢ်ဘၣ်, ဘၣ်ဆၣ်ဟါမၢ်, ယတဟုၣ်ဘၣ်ဒီးဟါမၢ်အံၤ ယကဘၣ်တဲဒ်လဲၣ်. ဒီးအဝဲဒၣ်တဲဘၣ်ဝဲဒၣ်ခိၣ်နၢ်သ့ၣ်တဖၣ် ယတမ့ၢ်ယဟံးဘၣ်, ဘၣ်ဆၣ်စ့တခါအံၤတအိၣ်လၢၤဒီးမ့ၢ်ဘၣ်တဲလၢမတၤလဲၣ်. လၢခံကတၢၢ်န့ၣ် ဖဲကၠိကပျၢ်န့ၣ်တဲဒၣ် ပှၤတဂၤဃီ တဲဝဲဒၣ် နပိာ်ယခံသ့ဧါ, သ့မး. ယအိၣ်တသ့လၢၤဘၣ်, နအိၣ်တသ့ဒ်လဲၣ်. စးထီၣ်လၢယဟံးစ့တဘိၣ်အံၤဝံၤန့ၣ် ယသူဘၣ်ဒံးဒၣ်အီၤထဲစ့ 60 ဘးလီၤ. ဘၣ်ဆၣ်ယသးတဖျၢၣ်န့ၣ် သိၣ်ယၤ လၢနကဘၣ်က့ၤဟ့ၣ်က့ၤ, ဘၣ်က့ၤဟ့ၣ်က့ၤနၤလီၤ. တဘၣ်တၢၢ်ယၤလၢ ပဒိၣ်ပပှၢ်, တဘၣ်တၢၢ်ယၤလၢ ဘီဘ့ၣ်သ့ၣ်တဖၣ်တဂ့ၤ. မ့မ့ၢ်တခီနမ့ၢ်အဲၣ်လီၤတၢ်လၢနတတၢၢ်မတၤမး ယကက့ၤဟ့ၣ်က့ၤနၤလီၤ. ဖဲန့ၣ်န့ၣ် တၢ်လၢယပျၢၢ်ဘၣ်ကဒီးအဂၤတခါန့ၣ် တၢ်လၢတၢ်ထုကဖၣ်န့ၣ် ဆီတလဲကွံာ်ဝဲဒၣ် သးလၢအမ့ၢ်ဝဲဒၣ်တၢ်အၢသးသ့ၣ်တဖၣ်ဆူ တၢ်အဲၣ်ဒိးဂ့ၤက့ၤဝဲဒၣ်သပှၢ်ပှၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအိၣ်လၢကစၢ်မဲာ်ညါ ပကစၢ်လၢပဘါအီၤ တမ့ၢ်ကစၢ်လၢပှၤအသံသ့ၣ်တဖၣ်အယွၤဘၣ်. မ့ၢ်ပှၤမူသ့ၣ်တဖၣ်အကစၢ် ခီဖျိလၢတၢ်ထုကဖၣ်သပှၢ်ပှၢ်န့ၣ် တနံၤညါအံၤ မၤဘျါက့ၤတၢ် မၤတၢ်လီၤလး ဒီးမၤမူထီၣ်က့ၤတၢ်ခဲလၢာ်သ့လီၤ. ဒီးတၢ်ဂ့ၢ်လၢအဒိၣ်ကတၢၢ်တခါလၢတနံၤညါအံၤ ယအဲၣ်ဒိး highlight က့ၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢကစၢ်ကလုၢ်ကထါစံးပှၤန့ၣ်လီၤ. တၢ်သုးဘူးပသးလၢကစၢ်ယွၤန့ၣ် နီၣ်ဂံၢ် 3 ကဒုးသ့ၣ်ညါဆိနၤတၢ်လၢကမၤအသးလီၤ. အအံၤခါန့ၣ် ပစိတ်ဝင်စားကိးဂၤဒဲးလီၤ. ပအဲၣ်ဒိးသ့ၣ်ညါတၢ်ကမၤအသး, ပအဲၣ်ဒိးသ့ၣ်ညါခါလၢကဟဲလီၤ. ဘၣ်ဆၣ်ပမ့ၢ်ကွၢ်ဒၣ်လံာ်စီဆှံပူၤ, ယိၤဟၣ်အဆၢဒိၣ် 16 အဆၢဖိ 13, လံာ်ယိၤဟၣ်အဆၢဒိၣ် 16 အဆၢဖိ 13 န့ၣ်သိၣ်လိပှၤ လီၤတံၢ်လီၤဆဲးလီၤ. ပှၤလၢအသုးဘူးသးလၢကစၢ်ယွၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤ လၢအစံးဝဲဒၣ်ဒ်အံၤ, မ့မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် တုၤအဟဲဝဲဒီးကဆှၢသုဆူတၢ်မ့ၢ်တၢ်တီခဲလၢာ်အပူၤလီၤ. အဂ့ၢ်ဒ်အံၤ, တကတိၤဘၣ်လၢအဂ့ၤဒၣ်ဝဲဘၣ်, မ့မ့ၢ်ဖဲဒၣ်အနၢ်ဟူတၢ်ဒီး ကကတိၤဝဲဒီး ကစံၣ်တဲၤတဲလီၤသုတၢ်လၢအကဟဲတဖၣ်လီၤ. နသန့ၤနသးလၢကစၢ်ယွၤ, တၢ်သန့ၤသးလၢကစၢ်ယွၤန့ၣ် မ့ၢ်တၢ်တခါလၢတၢ်ကမၤအသးသ့ၣ်တဖၣ်အံၤ အဝဲဒၣ်တဲဆိနၤတၢ်ခီဖျိလၢ သးလၢကစၢ်ခရံာ်ပာ်တ့ၢ်န့ၢ်ပှၤလၢမ့ၢ်ဒၣ် သးစီဆှံန့ၣ်လီၤ. အဃိပအဲၣ်ဒိးသ့ၣ်ညါတၢ်ကမၤအသးဘၣ်. ပအဲၣ်ဒိးသ့ၣ်ညါဆိဝဲဒၣ်ပကဘၣ်က့ၤအိၣ်လၢပလီၢ်ပကျဲခဲလၢာ်ဘၣ်. တနံၤအံၤ သုးဘူးပသးလၢကစၢ်ယွၤအအိၣ် တဲဝဲဒၣ်လဲၣ်, ကတဲဆိနၤတၢ်လၢကဟဲခဲလၢာ်လီၤ. အအံၤမ့ၢ်ဝဲဒၣ်ကစၢ်ယွၤကလုၢ်ကထါန့ၣ်လီၤ. အဃိသတးန့ၣ် ပကကွၢ်ဝဲဒၣ် 1 ကရံၣ်သူး အဆၢဒိၣ် 2 အဆၢဖိ 15, 16 န့ၣ် ဘၣ်ဃးဒီးနီၢ်သး လၢပစံးဝဲဒၣ်ယွၤအသးစီဆှံအံၤန့ၣ် ပှၤဟီၣ်ခိၣ်ဖိနၢ်ပၢၢ်တသ့ဘၣ်. ဘၣ်ဆၣ်တဲဝဲဒၣ်ဒ်လဲၣ်. မ့မ့ၢ်ပှၤဘၣ်ဃးဒီးသးန့ၣ် သ့ၣ်ညါထံတၢ်ခဲလၢာ်, ဘၣ်ဆၣ်ဒီးအကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. တၢ်လၢဝံန့ၣ်ကတိၤဆိတၢ်န့ၣ် မ့ၢ်ဒၣ်လၢမၤန့ၢ်ယွၤအသးန့ၣ်လီၤ. ယဆိကမိၣ်မၤန့ၢ်ယွၤအသးသ့တဲဝံလီၤ. ဘၣ်ဆၣ်တနံၤအံၤယဖးကစၢ်ကလုၢ်ကထါ ယသးပ့ၤဘၣ်ယၤ, ဖဲတဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသး ဒ်သိးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ ပအိၣ်ဒီးခရံာ်အသးလီၤ. တနံၤညါအံၤ ပအိၣ်ဒီးခရံာ်အသးလၢပှ့ၤက့ၤပှၤ လၢအမ့ၢ်ဒၣ်တၢ်ဘၣ်ကစၢ်ယွၤအသးအဃိန့ၣ် တမ့ၢ်ထဲဝံသ့ၣ်တဖၣ်သ့ၣ်ညါဆိတၢ်သ့လၢၤဘၣ်. တနံၤညါအံၤ နၤဒီးယၤသ့ၣ်တဖၣ် ပအိၣ်ဒီးခရံာ်အသးလၢတၢ်ဘၣ်ကစၢ်ယွၤအသးလၢ တၢ်ကမၤအသးသ့ၣ်တဖၣ်အံၤ ပသ့ၣ်ညါဆိအီၤ ခီဖျိယွၤအသးမုၢ်စီဆှံတဲဆိပှၤအံၤန့ၣ်လီၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 7 န့ၣ် စီၤပီလူးဒီးပှၤကဘီဖိအဂၤ 270 ဘျဲၣ်န့ၣ် ပကထံၣ်ဘၣ်ဒၣ်လၢ တထံၣ်လၢမူခိၣ်, တထံၣ်လၢဆၣ်ဧိၤဖီဧိၤဘၣ်. တၢ်မၤအသးသ့ၣ်တဖၣ် ပှၤကဘီဖိ အိၣ်ထဲအပိာ်ခွါအပိာ်မုၣ်တပၤနီတဂၤန့ၣ် ခီဖျိလၢကလံၤလပီဆူၣ်တလၢအဃိန့ၣ် အီၣ်တၢ်တကဲနီတဂၤလၢၤဘၣ်. တၢ်အီၣ်လၢအိၣ်လၢကဘီခိၣ်စ့ၢ်ကီး အဝဲသ့ၣ်တ့ၢ်လီၤဝဲလၢာ်စီလံ. ဖဲန့ၣ်န့ၣ် တၢ်လၢအမၤအသး ကစၢ်ယွၤအကလုၢ်ကထါ လၢသးမုၢ်စီဆှံန့ၣ် ပကထံၣ်ဘၣ် 27, မၤတၢ် 27, ပကထံၣ်ဘၣ်ဒၣ်ဖဲန့ၣ် အါနံၤအါသီအတီၢ်ပူၤန့ၣ် မုၢ်မ့ၢ်ဂ့ၤ, ဆၣ်ဧိၤဖီဧိၤမ့ၢ်ဂ့ၤ တအိၣ်ဖျါထီၣ်ဘၣ်. ကလံၤမုၢ်တဆံတစှၤဘၣ်န့ၣ် ဘၣ်ပှၤဒီး ပကတုၤလၢတၢ်အုၣ်က့ၤခီၣ်က့ၤန့ၣ် တၢ်မုၢ်လၢ်တအိၣ်လၢၤဘၣ်. စီၤပီလူးကွဲးလံာ် နကနၣ်အီၤ လီၤသးကနီၤဒိၣ်မး, တၢ်မုၢ်လၢ်တအိၣ်ဘၣ်လ့ၤတက့ၤလၢၤဘၣ်. လံာ်စီဆှံတဲဝဲဒၣ်ဖဲ မ့ၢ်ကွၢ်ဖဲ 20, 21 န့ၣ် ဘၣ်ဆၣ် အဝဲဒၣ်တဲလဲၣ်, ဒီးပှၤတအီၣ်ဘၣ်တအီဘၣ်တၢ်ယံာ်ယံာ်ဒီး စီၤပီလူးဂဲၤဆၢထၢၣ်လၢပှၤတဖၣ်န့ၣ်အကျါဒီးစံးဝဲဒၣ်, ပှၤကညီသ့ၣ်ဧၢ, သုဂ့ၤဒိကနၣ်တ့ၢ်ယကလုၢ်, ဒီးတဟးထီၣ်ဘၣ်လၢ က့တရံးဘၣ်. လၢအဆိဒၣ် ယွၤအသးစီဆှံတဲဆၢတဘၣ်ဟးတဂ့ၤ, ကလံၤမုၢ်ကဘၣ်သံလီၤ. ဘၣ်ဆၣ်သုတဒိကနၣ်ဘၣ်, ဒီးသုတကနၣ်ဘၣ်, ဒီးတၢ်ဟးဂီၤဒီးတၢ်ဟါမၢ်အံၤဘၣ်သုလီၤ. တဝံၤဒံးဘၣ် ဖဲ 22 န့ၣ်, ခဲကနံၣ်အံၤ ယသဆၣ်ထီၣ်သုခံ ဒ်သိးသုကပာ်သုသးမုာ်မုာ်လီၤ. ယသ့ဘၣ်သူၣ်ဘၣ်သးတၢ်ခဲ အဂ့ၢ်ဒ်အံၤ, သုသးတဟါမၢ်ဘၣ်နီတဂၤဘၣ်, ကဟးဂီၤထဲကဘီဧိၤလီၤ. ဘၣ်မနုၤအဃိလဲၣ်, အဂ့ၢ်ဒ်အံၤ, ယွၤလၢယမ့ၢ်အတၢ်, ဒီးယမၤအတၢ်, အကလူးတဂၤဆၢထၢၣ်လၢယဃၢၤလၢမုၢ်နၤအံၤ, ဒီးတဲယၤန့ၣ်လီၤ. အဃိန့ၣ် တၢ်ကမၤအသး စီၤပီလူးပီၣ်လဲၣ်ဒီးတထံၣ်ဝဲဘၣ်, တၢ်ကပီၤလၢတထံၣ်ဝဲဘၣ်, ဆါမးတကပီၤန့ၣ် နတထံၣ်တၢ်မဲာ်, လါလဲတကပီၤ ဆၣ်လဲတကပီၤ, ဘၣ်ဆၣ်ယွၤအသးကပီၤဝဲဒၣ် ခီဖျိသးမုၢ်စီဆှံ, ကဟးဂီၤထဲကဘီလီၤ. သုခိၣ်သုတဘိဒၣ်လဲာ်တဘၣ်တၢ်နီတမံၤဘၣ်. အဃိဂဲၤဆၢထၢၣ်အီၣ်တၢ်, ပထံၣ်ဘၣ်ဝဲဒၣ်တၢ်လၢကစၢ်ယွၤအသးစီဆှံန့ၣ် တဲဆိတၢ်, ဒုးသ့ၣ်ညါဆိတၢ်လၢကမၤအသးလီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ တၢ်အိၣ်ဖှိၣ်သးပှၢ်တဂၤ အဝဲဒၣ်ဟဲအုၣ်သးအံၤ တသးပ့ၤနီၣ်နီတဘျီဘၣ်. တဲဝဲဒၣ်, တၢ်မၤန့ၣ် တၢ်ထိးဘၣ်အသးလၢကဘၣ်ဘါထုကဖၣ်လၢသးအဂီၢ်လီၤ. ဘၣ်ဘါထုကဖၣ်လၢသးအဂီၢ်လီၤ. ဒီးအဝဲဒၣ်က့ၤနံၣ်လၢတၢ်ထုကဖၣ်ဒီးဘါထုကဖၣ်, တၢ်အဝၤအိၣ်လၢတၢ်ဖံးတၢ်မၤလီၤ လၢသ့ၣ်တၢ်ဖံးတၢ်မၤန့ၣ် တသ့ၣ်ညါတၢ်နီတမံၤဘၣ်, ဘၣ်ဆၣ်သးတမံၤန့ၣ် ထူးပၢၢ်အီၤလၢဘၣ်ဘါထုကဖၣ်လၢအဝၤအဂီၢ်လီၤ. ဒီးဘါထုကဖၣ်, ဘါထုကဖၣ်ဝဲဒၣ်, ဒီးဘါထုကဖၣ်တၢ်ဒီးဟဲက့ၤထီၣ်လၢ ကိၣ်ဒီနၣ်ရံၣ်ဃၣ်ဃၣ်ဒီးဟဲက့ၤထီၣ်ဝဲဒၣ်လၢဒီပူၤန့ၣ် အဝၤဆဲးလီၤဖိလီၤ. အဝၤဆဲးလီၤဖိတဲဝဲဒၣ် အခဲအံၤလီၤ, နီၢ်ပဖီၣ်ဝဲဒၣ် ကဆီ, ဒီးကဆီ, ပှၤဖီၣ်ကဆီအလီၢ်န့ၣ်ဂ့ၤ ဖျါထူၣ်ဖျဲးဘျီ ကဆီထူၣ်ဖျဲးတနီၤဒီးဃံး, ဒီးလီၤဆီဒၣ်တၢ် တုၤကဆီကဆှဲဒီးဃ့ၢ်ဘျီ နဘၣ်ဃ့ၢ်ခဲလၢာ်လီၤ. ဖဲန့ၣ်သးဃ့ၢ်ဝဲဒၣ်, ဒီးသးလဲၤလီၤဃံၤလၢကဆီတဒုအမဲာ်ညါ ကဆီနလီၤဃံၤလၢအမဲာ်ညါမးတမ့ၢ်တၢ်န့ၣ် အမံၤန့ၣ် အိၣ်ဒၣ်ကမၤဒၢၣ်နၤသၢ, ဘၣ်ဆၣ်သးလဲၤလီၤဃံၤအလီၢ်န့ၣ် မ့ၢ်ဝဲဒၣ်လၢ ကပံာ်သ့ၣ်တဖၣ်အိၣ်ဝဲဒၣ်အဃိ အဝဲဆီၣ်သးဒ်တသ့လၢၤဘၣ်, သးဃံၤလံ တဲအဝဲဆီၣ်ဃၢနၤန့ၣ်, ဘၣ်ဆၣ်ကပံာ်သ့ၣ်တဖၣ်အိၣ်အဃိန့ၣ် လီၤပှဲၤ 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 အဝဲဆီၣ်လံလံ သးဖျိလီၤပှဲၤလံလံ. လၢခံန့ၣ် သးသ့ၣ်နီၣ်ထီၣ်က့ၤလၢစုတခါအံၤပူၤအိၣ်ဒီး belt တဖျၢၣ်လီၤ. Belt နလီၤလၢကပံာ်လၢနသးကွံာ်ဒ်လဲၣ်, သးပဲအံၤဒ်လဲၣ် သိၣ်ဖီကနၣ်ဒီး ကဆီတဒုအံၤက့ၤထီၣ်ဝဲဒၣ်န့ၣ်လီၤ. သးသ့ၣ်ညါဝဲဒၣ် အအံၤကမ့ၢ်ဒၣ်ကစၢ်ယွၤအတၢ်မၤပူၤဖျဲး သးဆဲးလီၤဖိလၢသးမါအိၣ်ဘျီ မါတဲသးဒ်လဲၣ်, ယဘါထုကဖၣ်လၢနဂီၢ် ယဟးထီၣ်ဒၣ်လၢတၢ်ထုကဖၣ်အဒၢးခဲအံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ကိးဂၤဒဲး တၢ်ကမၤအသးန့ၣ် တလိၣ်ပကိၢ်လၢၤဘၣ်. တနံၤညါအံၤ ပှၤလၢအသုးဘူးသးလၢကစၢ်ယွၤအဂီၢ်န့ၣ် နတၢ်ကမၤအသးလၢနဘၣ်ဒီသဒၢနသးဒ်လဲၣ်, တၢ်ကမၤအသးလၢနဘၣ်ဘါထုကဖၣ်ဒ်လဲၣ်, တၢ်ကမၤအသးလၢနကထူၣ်ဖျဲးဒ်လဲၣ် ကစၢ်တဲလဲၣ်, သးစီဆှံလၢကစၢ်ယွၤပာ်တ့ၢ်န့ၢ်ပှၤန့ၣ် ကတဲဆိနၤ တၢ်လၢဘူးသးလၢကစၢ်ယွၤ လၢမ့ၢ်တၢ်သ့တၢ်လၢကစၢ်တဂၤအံၤဝံၤမးဒုး တၢ်လၢအဝဲသ့ၣ်ညါဆိအသ့ ခီဖျိလၢတၢ်မနုၤလဲၣ်, ဝံလၢအမ့ၢ်ဒၣ်ကစၢ်ယွၤအပှၤစီဆှံသ့ၣ်တဖၣ်အံၤ ဒိးန့ၢ်ယွၤအသးအဃိန့ၣ် အဝဲသ့ၣ်တဖၣ်တဲဆိတၢ်သ့ၣ်ညါသ့ၣ်တဖၣ်အံၤတဲဒၣ်လဲၣ်, ဒီးတၢ်လၢကဟဲတဖၣ်န့ၣ် ကတဲဆိနၤလီၤ. တမ့ၢ်ထဲတဲဆိဘၣ် ခီဖျိလၢပအိၣ်ဒီးယွၤအသးစီဆှံတၢ်မနုၤလဲၣ် ကဒီသဒၢဆိပှၤလၢပကဘၣ်လဲၤတၢ်ဒ်လဲၣ်န့ၣ်လီၤ. အဃိသုးဘူးပသးဆူကစၢ်ယွၤအအိၣ် လၢတၢ်ဟဲလၢနီၢ်သးနီၢ်နီၢ်, ခံခါတခါ လၢတၢ်နာ်နီၢ်နီၢ်, သၢခါတခါ အဝဲကဒုးနဲၣ်ဆိ တၢ်လၢကဟဲဒီးကမၤသးသ့ၣ်တဖၣ်လီၤ. မ်ယွၤဆိၣ်ဂ့ၤက့ၤ တနံၤအံၤကစၢ်ပှၤမုၣ်လၢကစၢ်အကလုၢ်ကထါ နၢ်ဟူဝဲကိးဂၤဒဲးအံၤ ကမ့ၢ်ဝဲဒၣ် တၢ်နၢ်ဟူဒီးမူထွဲ ဒီးပကလဲၤသကိးတၢ်လၢကစၢ်တၢ်လၢထီၣ်ပှဲၤထီၣ် ခီဖျိယွၤအလၤကပီၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.